ဖုဖုထံမူခံဟဲဒီးလံနၤဒ်အံၤ, ကတဲပျးသုလၢ ယၤစူၤဝ့ၤ ယဂ့ၢ်ယကျိၤ, အန့ၣ် ဖုဖုထံမူခံအဂ့ၢ်အကျိၤဝဲအံၤဒုး အိၣ်အါမး, တၢ်လဲၤခီဖျိအံၤအိၣ်အါမး, အဃိသတးန့ၣ် ဖုဖုကတဲပျးသုလၢ ဖုဖုအနီၢ်ဖိသၣ်အခါ ဖဲလၢအိၣ်ဃုနံၣ်နွံနံၣ်အခါန့ၣ်နီၤ, ပှၤဖုဖုထံမူခံ ဖဲန့ၣ်အခါဒီးဘၣ်လၢသူၣ်လံလူသးလံလူ အဝဲ ဂဲၤကလံၤပာ်ဝ့ၢ်ဆိးမး ဖဲန့ၣ်အခါဒီး လီၤဒီး ဖဲန့ၣ်အခါဒီး အဲၣ်ဒိးဟးခးအီၤထိၣ် လဲၤလိာ်အဝဲန့ၣ် လ့ကွၢ်ပျံၤအိၣ်ဂီၤညၣ်သံတခါဘၣ်ဘံပစိာ် တပစိာ်စိာ်ခံပစိာ်စိာ် ဘျီန့ၣ်ဒုး ဆိကမိၣ်တနံၤတခီဒီး ဆၢယကလဲၤခးအီၤထိၣ်လၢတၢ်ကပၤ အဝဲန့ၣ် န့ၣ်ယပၢ်လဲၤဖဲးအီၤကၠီယၤခုၣ်မး, ပၢ်လဲၤဖဲးအီၤကၠီယၤခုၣ်လၢပှၤကိးတိာ်ကွဲၤခံ တၢ် ပှၤဘၣ်ဃ့ၢ်ပယီၤမး စံးပယီၤဃ့ၢ်ပယီၤ, ဘျီန့ၣ် ပၢ်လဲၤဖဲးအီၤကၠီယၤခုၣ်လၢဝဲ ပှၤကိးတိာ်ကွဲၤခံတၢ်ခါန့ၣ် တိာ်ကွဲၤ လီၤအီထံဆိးမး တၢ်လီၢ်တခါန့ၣ် ဘျီပှၤကိးလီၤတိာ်ကွဲၤခံယၤန့ၣ် တိာ်ကွဲၤခံ ပှၤဖိသၣ် တနီၤကျါမ့ၢ် အတိာ်တိာ်ကွဲၤဘၣ်တဘၣ် ဟဲအိၣ်လၢအမဲရကၤန့ၣ် ကလီကိးလၢ ribbon အန့ၣ်န့ၣ် ဖဲန့ၣ်အခါန့ၣ် ကဘၣ်လၢယဃုနံၣ်နွံနံၣ်အခါ ယပုၢ်ဒ့မုၣ်တဂၤန့ၣ် ခီပညီပအိၣ်ဒံးလီၤသၢဂၤလီၤမး တၢ်ခဲန့ၣ် အိၣ်ဝဲဒၣ်ယပုၢ် ယဖီလာ်အဖိခွါတဂၤ ဒီးယပုၢ်ပိာ်မုၣ်တဂၤ ပအိၣ်ဒံးလီၤသၢဂၤလီၤ တၢ်ဖဲန့ၣ် အဝဲန့ၣ် ပ့ၤလံတဂၤဒီး ဖဲန့ၣ်အခါ ဘျီဒုး တဘျီတခီၣ်န့ၣ် အဝဲ ယမိၢ်သးအီၣ်ထိၣ်ဖိအံၤ ထိၣ်ဖိ မိၢ်သးကးအီၣ်သးထိၣ်ဖိ လဲၤခးအီၣ်ထိၣ်ဖိ န့ၣ်ကီး တဘ့ၣ်ခံဘ့ၣ် လဲၤခးအီၣ်ထိၣ်ဖိလီၤ ပှၤမၢပကွၢ် ယပုၢ်ယဒ့မုၣ်အီၤန့ၣ် ပှၤမၢယကွၢ်အီၤလၢဒဲပူၤ တၢ်ခဲန့ၣ်ခါဒၣ် အဝဲဘၣ်လၢအဟး ခီပညီ အဟးဆၢထၢၣ်တပှီၤ တ့ၢ်တၢ်တ့ၢ်တၢ်ယၤ ဘျီဒီး ယပုၢ်လၢ တၢ်ပဒီပုၢ်ဝဲၢ်ဒီး ပကွၢ်လိာ်လီၤသးတနံၤအဘျဲၣ် လၢယၤဒီးယဖီလာ်ခံဂၤန့ၣ် ကွၢ်လီၤတနံၤမးတအိၣ်ဘၣ်ဃီ အဝဲယမိၢ်တဲ ဘျီဒီး ဖဲန့ၣ်အခါန့ၣ် ပခံဂၤန့ၣ် ပလဲၤလိာ်ကွဲမး လဲၤလိာ်ကွဲ ပှၤလၢ အဝဲန့ၣ်သ့ၣ်ဖူခိၣ် အဝဲန့ၣ်သ့ၣ်ဖူခိၣ်ဝၣ်ဖူခိၣ် ပှၤတီတကၠီထီၣ်န့ၣ် သ့ၣ်ဖူဝၣ်ဖူခိၣ် လဲၤလိာ်ကွဲ လဲၤလိာ်ကွဲပကဲဒိၣ်တၢ်အုၣ်မး ယတဲယပုၢ် ယပုၢ်လၢယဖီလာ်ဂၤန့ၣ် ယတဲယပုၢ်ဒ့မုၣ်အီၤန့ၣ် ကၠီကၠီတဲအိၣ်ဘၣ်စၢၤလၢဒဲပူၤနီၤ အဝဲန့ၣ် ကၠီကၠီကလဲၤကဲလိတၢ်အုၣ် ပဝၢ်လီၤခံဂၤန့ၣ် ပကဲလိတၢ်အုၣ် ဒီး ဘၣ်ဃးဒီးလၢ အဝဲန့ၣ် ပအီၣ်မိၢ်ဟဲသးဒီး အဝဲန့ၣ် ပပၢ် ပမိၢ်ပၢ်တိၢ်အီၤစ့ၢ်ကီး တၢ်တိၢ်ဟဲသံကစဲး, တၢ်တိၢ်ဟဲသံကစဲး ဒီးဟီၣ်ကဝီၤဖိန့ၣ် ပအီၣ်ဘဲဂ့ၤမးဒီး တဒီးအုၣ်တိၢ် အီၣ်ဝံၤတပှၢ်လီၤ. မ့ၢ်အီၣ်လီၤမ့ၢ်န့ၣ် ယပၢ်န့ၣ်ဒီး အဝဲဟးခးအီၣ်ဒီးဆူၣ် အဝဲခးအီၣ်ဒီး ဒီးန့ၢ်ယံၤ, အဝဲန့ၣ်သးဃ့န့ၢ်ပှၤတၢ်ဟိညါ, သးဃ့ဝဲဒၣ်လၢ အဝဲန့ၣ်မ့ၣ်အူခိၣ်တပှၢ်ခိၣ် ပာ်န့ၢ်ပှၤ လၢတကံလးအိၣ်တနီၤလၢ အဝဲန့ၣ်ဂၤ တၢ်ဒၢပူၤဒၢဒၣ်လၢ တၢ်ဒၢပူၤ ဒၢဒၣ်လၢတၢ်ဒၢပူၤလီၤန့ၣ် ပာ်ဝဲဒၣ် လၢတၢ်ဒၢပူၤတဒၢတဒၢတဒၢ သးဃ့ဝဲဒၣ် လၢပမ့ၢ်အီၣ်မ့ၤဘျီမး အဝဲ ပမ့ၢ်အီၣ်မ့ၤန့ၣ် အဝဲမၤလီၤန့ၢ်ပှၤတဂၤတလိာ် တီၤလီၤန့ၢ်ပှၤ အဝဲန့ၣ် ဘၢကိၢ်ဝဲဒၣ်လၢ လၢၢ်ဆီခိၣ်န့ၣ် အဝဲန့ၣ် ပိာ်လၢန့ၢ်ဝဲဒၣ်ပှၤမၤဒီး ပှၤဖီၣ်ဒၣ်ပှၤမၤလၢ လၢၢ်ဆီခီၣ်သၢဖျၢၣ် အဝဲတဒ်သိးအမဲရကၤဘၣ်မး တဒ်သိးကီၢ်ချၢအတၢ်အိၣ်သးဘၣ်. ဘျီဒီး ပမၤ ဒီးအဝဲ ပဘၢကိၢ်န့ၢ်ပှၤန့ၣ် ဘၢကိၢ်န့ၢ်ပှၤတဂၤတလိာ်တဂၤတလိာ် ပအီၣ်လီၤမ့ၤ အတီလီၤန့ၣ် ပှၤကဖူလူၤဖူလူၤန့ၣ်ဒီး တဂၤတလိာ်န့ၣ် ပအီၣ်လၢအီၤဘ့ၣ် အဝဲန့ၣ် မ့ၢ်တခွးန့ၣ် ပအီၣ်လၢအီၤမူးမူးနီၢ်နီၢ် ပအီၣ်မ့ၢ်တနံၤသၢဘျီ ပပၢ် ဟးခးအီၤစၢၤလီၤ ပှၤတၢ်ဖိတၢ်လံၤမၤအီၤစၢၤ ပှၤဒံၣ်ဖိညၣ်ဖိ ပအီၣ် တဲနၤ အီၣ်ဝံၤကတၢၢ်လီၤ အဖိသၣ်ခါန့ၣ် ဘျီဒီး အမၢပကွၢ်ပပုၢ်ဝဲတခီန့ၣ် မၢယကွၢ်ပပုၢ်ဘျီဒီး ယပုၢ်အပိာ်မုၣ်ဂၤန့ၣ် ဘၣ်လၢဆၢထၢၣ် တ့တၢ်တ့တၢ် ဘျီဒီး ယတဲ ဒ့ဒ့မုၣ် အဝဲအိၣ်န့ၣ်လၢ ဒဲပူၤနီၤ ကၠီကၠီကလဲၤကဲဒိးတၢ်အုးဘျီ အဝၤလီၤ လၢယၤဒီးယဖီလာ်ခံဂၤဒီးဒၣ်ပန့ၢ်သိးသိးလီၤ ဝၤလီၤကဲတၢ်အုး ဝၤလီၤကဲတၢ်အုးဘျီဒီး ဝၤလၢသ့ၣ်ဖူခိၣ်န့ၣ် ပိာ်ရဲရီသ့ၣ်ဖူခိၣ် လၢအံၤဘျီဘျီလၢန့ၣ်ဘျီဘျီ ပကဲတၢ်အုး ယၤခီယၤခီ ကပုၢ်ကၢလီၤလၢ အဝဲတၢ်အုး ဒုး တၢ်အုးအဆံးဒုး ကၢလီၤလၢတၢ်ဖီလာ်သီၣ်ပူၤ လၢတၢ်ဖီလာ် အဝဲ ကၢလီၤဃဲဃဲ ဟဲက့ၤထီၣ် ဟဲက့ၤထီၣ် ဘျီဒီး ဘၣ်ဒီးလၢ အဝဲပမိၢ်ပပၢ်န့ၣ်တိၢ်အီၤစ့ၢ်ပှၤ တၢ်တိၢ်သံကစဲးလၢအမ့ၢ်ဝဲဒၣ် မိၢ်ဂံၢ်ဒိၣ် လၢညါဟီအိၣ်လၢမိၢ်ဂံၢ်ဒိၣ် တိၢ်အီၤဒီးဟီၣ်ကဝီၤဖိ ဒီးအဝဲ ဟဲတဒိးအုး ပှၤနီၣ်ဝံၤကတၢၢ် အိၣ်ဒီး တၢ်ဟဲဒီးအဝဲန့ၣ် ဟၢဖၢလဲၤဂၤတကဲး ကဲလိတၢ်အုးဒီး ကဲလိတၢ်အုးဒီး အ့ၣ်ဆါ လီၤလၢသ့ၣ်ဖူခိၣ်တပဲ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  အဝဲန့ၣ် လူၤဖုလူၤကဂီၤလိာ်သး လၢသ့ၣ်ဖူခိၣ်န့ၣ် ဒ်သိး ထွံၣ်အ့ၣ်လိာ်သးဒီး အဝဲ သးမံညီၤ ကဲလိကဲလိ တၢ်တီၤလီၤဒီး ယပုၢ်ပိာ်မုၣ်ဟီၣ်လံနၤဧၢ, ဟီၣ်လၢဒၢးပူၤန့ၣ် ကိးငွဲငွဲန့ၣ် အဝဲလၢဒၢးပူၤလီၤဒီး ယပၢ် သုမၤဖဲ ယပၢ်ခးကၠိဟီၣ်လ့ကွၢ်လၢဒဲကပၤန့ၣ် သီၣ်ဘၣ်, သုမၤဖဲ, ကဲလံ ကဲလံ ကဲလံ, န့ၣ်ဃီဒီးမ့ၢ်ဝဲသ့ၣ်ဧါ, တၢ်အုးခံဒုဒီး ပှၤလၢသ့ၣ်ဖူခိၣ် ပှၤအ့ၣ်ဆါလီၤဒီးတပဲတပဲတပဲ ပှၤ ယပၢ်ဘၣ်ဟဲက့ၤ လူၤက့ၤဒီးတၢ်အုးခံဒုအံၤ, မၤန့ၢ်ဝဲလဲၣ်, န့ၣ်ဘျီယဟဲက့ၤဧါ, ယဟဲက့ၤဘျီဒီး ယဟဲက့ၤ ယတဲ ဒ့ဒ့မုၣ်ဟီၣ်တဂ့ၤနီၤ, ဒ့ဒ့မုၣ်ကၠီဒီး အိၣ်လၢဒဲပူၤန့ၣ်ဟီၣ်တဂ့ၤနီၤ, ဟီၣ်တဂ့ၤဘျီ ကၠီကၠီကလဲၤ အဝဲ ကၠီကၠီကလဲၤ လိာ်ကွဲဂၤဒီးတထံၣ် ဝၤလီၤဂာ်ဒီးလံကဒါခိၣ် ဝၤလီၤဂာ်ဒီးလံနၤ, ဘျီဒုးဝၤလီၤ တဲ ယတဲ ဒ့ဒ့ ယတဲယပုၢ်လၢယဖီလာ်တဂၤန့ၣ် ဒ့ဒ့ဧၢ အဝဲ မ့ၢ်ကဲတၢ်အုးန့ၣ် ပကဘၣ်မၤပကလုၢ်မ့ၢ်ဆံးယဲၢ်မး, နမၤနကလုၢ်ဒိၣ်တလၢဘျီ အဝဲ တညီဘၣ် အဝဲ ပၢ်ပၢ်မိၢ်မိၢ်ပၢ်ပၢ်နၢ်ဟူဝဲမး, အဃိသတးန့ၣ် မၤဂီၤပကလုၢ်မ့ၢ်ဆံးယဲၢ် မၤဝံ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 ယဲၢ်န့ၣ်မး, အဝဲနမၤလၢ ဝံလံဝံလံဝံလံ အဝဲသီၣ်ဒိၣ်တလၢဘျီဒီးနၤ အဝဲ ခီပညီ ပမိၢ်ပၢ်နၢ်ဟူဒီး အဝဲ ဒူပှၤမး, အဝဲ နမ့ၢ် ခီပညီ နမ့ၢ်မိၣ်သးလိာ်ကွဲမ့ၢ်ထၢယဲၢ်ဒီး အဝဲ မ့ၢ်ယံာ်ယဲၢ်ဒီး အဝဲနဘၣ်မၤဂီၤနကလုၢ်မ့ၢ်ဆံးယဲၢ် ယံာ်ကူအီၤယဲၢ်န့ၣ်မး, လီၤအဝဲတနီၤဘၣ်သးဒီး အဝဲ တနီၤဘၣ်သးဒီးကိးဒီး ဝဲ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  ပၢ်နၢ်ဟူအီၤဒီးအကလုၢ်ဒီး သုငွဲငွဲနီၤ အဝဲတဒါဟီၣ်လ့ကွၢ် ဒီးအဝဲန့ၣ် ဒဲကပၤန့ၣ် သီၣ်သုဘၣ် သုမၤမနုၤလဲၣ်, ကဲလံ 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 န့ၣ်ဟီမ့ၢ်ဝဲသ့ၣ်ဧါ, တၢ်အုးခံဒုဒီး ပှၤ ဆံးတဖှိလၢသ့ၣ်ဖိခိၣ် စံၣ်ပသ့ၣ်လီၤဃံၤလီၤတီၤ လီၤတီၤအိးထီၣ်ခိၣ် ကွံာ်ယိသဝီခံဝီ ပျံၤတပှၢ်တၢၢ်, သုတဲသုက့ၤလံနီၤ, တဲမ့ၢ်မ့ၢ်မ့ၢ်က့ၤလံ, က့ၤဒီးက့ၤအီၤ, တက့ၤဒုန့ၣ် ယက့ၤဒွးဘၣ်လဲၣ်, တဲယၤ, လၢတဂီၤဒီး က့ၤဒီးလံနၤ, ကွၢ်လၢန့ၣ်တဂၤဃီဒီးတဒၣ်ခိၣ်ပျံၤခးပျၢ်တဒၣ် အဝဲယပုၢ်ဒ့မုၣ်တဂၤ ယဲအံၤဒီပုၢ်ဝဲၢ်ကျါဒီး ဟဲယပုၢ်ပိာ်မုၣ်အိၣ်တဂၤလီၤ. အဝဲန့ၣ်ဒီပုၢ်ဝဲၢ်ယဲၢ်ဂၤအကျါ အပိာ်မုၣ်တဂၤလီၤ. လၢန့ၣ်ဂၤ မ့ၢ်ဟးအီၣ်ဂ့ၤသ့ၣ်လၣ်အူဧါ ဟးအီၣ်ဂ့ၤ အဝဲသွဲၣ်လၣ် မ့ၢ်ဟးအီၣ်ဂ့ၤ ဖးဆါ အခိၣ်ပျံၤခးပျၢ်တဒၣ် ပှၤဟဲက့ၤဘျီဒီး ပှၤယၤထီၣ်လီၤနီၣ်တီၢ်န့ၣ်ဒီး ဘၣ်ဘှံးလီၤပြံဒီး လီၢ်ခံသးမၤဒံးဧါ. အဝဲ တဲတမၤလၢၤဘၣ် ပၢ်ယၤအံၤ ယနၢ်လိၤလီၤ အဝဲယတမၤလၢၤ နနၢ်လိၤရၤန ယပၢ်တဲဝဲဒၣ် န သးမ့ၢ်တဲသုအီၤသုနၢ်လိၤ န့ၣ် သုသီၣ်ငွံလံၤငွါလါ ငွံလံၤငွါလါလၢ သ့ၣ်သ့ၣ်ဖူခိၣ် သုအ့ၣ်ဆါလီၤတပဲတပဲ ယဘၣ်ဟဲက့ၤထွါဝံၤ သုခံဂၤန့ၣ် ယၤ သုကမၤဒံးဧါ သုမ့ၢ်မၤယကယၤဖးဒိၣ်သုတဘျီ အဝဲ ယပၢ်တဲယၤ န့ၣ်ဟီဒီးပာ်လီၤအဲၣ်အီၤသးလၢ ပှၤခးလၢ်န့ၣ် ယၤန့ၣ် ယပၢ်မ့ၢ်သးကတီၢ်ယၤလၢ ယဘၣ်တီၢ်လံမူမူနီၢ်နီၢ်န့ၣ် ယပၢ်မ့ၢ်သးတီၢ်ယၤန့ၣ် အဝဲ ယမၤလီၤအဲၣ်ယသး ယဆ့ၣ်နွဲၣ်ယသး ယမၤကအုကအဲၣ်ထီၣ်ယသး ပၢ်ဧၢ ယဲ ယအဲၣ်နၤလီၤမး အဝဲယအဲၣ် ဒီးယပုၢ်ဒ့ကၢ်လံၤကိးဂၤဒဲးလီၤ. အဃိသတးန့ၣ်န့ၣ် ယတမၤဖံးယနၤဘၣ်မး ပၢ် မိၢ်မိၢ်ပၢ်ပၢ် ယတမၤဖံးယနၤဘၣ်နီၤ. အဃိသတးန့ၣ်န့ၣ် ယအဲၣ်ယမိၢ်ယပၢ် ယအဲၣ်ယပုၢ်ယဝဲၢ်လီၤ. အန့ၣ် မ့ၢ်ဒ်န့ၣ် ယပၢ်သးလီၤ အဝဲ ယပၢ်တတီၢ်လၢၤယၤ ယပၢ်ကွၢ်ယၤဒီး အလီၤသးကညီၤယဲ ဒ်န့ၣ် တၢ်လၢအလုၢ်အကျိၤဒီးဝဲဒၣ် ယလုၢ်ယကျိၤဒီးဝဲန့ၣ် ယလီၤသးကညီၤယဲ ယပၢ်လီၤအဲၣ်ဝဲသး ဒီးဒ်န့ၣ်အဃိန့ၣ် အန့ၣ်ဘျီ လဲၤတဆီတဆီ အဝဲ မ့ၢ်က့ၤဂၤဒီးလၢဟံၣ်လၢသဝီပူၤဒီး အဝဲယဖံဂၤတဂၤ ယဖံလၢယမိၢ်အမိၢ်တဂၤ အဝဲအ့န့နၤဝဲပှၤတဂၤ ပှၤန့ၣ် ပှၤအ့န့ပှၤဆိတၢ်တအုၣ်ဝဲ ယဖံလၢယမိၢ်အမိၢ်ဂၤန့ၣ် ဆိတၢ် ဆိပသံနီၣ်ဒၣ် ဆိကိးဃၣ်ဒၣ် သီဒိၣ်ရၣ် ပှၤပူၤန့ၣ် ဒီးဒုး အဝဲ ယတဲအီၤဖံ နၤဂၤန့ၣ်န့ၣ်န့ၣ် အဝဲတၢ် လၢယဖိသၣ်ခါန့ၣ် အဝဲ ပဟးအူအီၣ်အံန့ရ့ ပှၤကိးတရံးကွဲကၠီၣ်ယၤန့ၣ် အဝဲ လၢပှၤဆူးခုၣ်ဝံၤဘျီန့ၣ် အဝဲ ဟးလိၣ်လၢအသ့ၣ်ခိၣ်ဆၢၣ်လိၣ် သ့ၣ်ခိၣ်ဆၢၣ်သူအလိၣ်ယၤန့ၣ် ပှၤဆူးထီၣ်ခုၣ်ဝံၤဒီး ပဟးခးအီၤ ပဟးအူအီၣ်လၢပျၢၤအူ ပတ့န့ၢ်ပျၢၤအူလၢသီဃ့ၣ် သီဃ့ၣ်အဘိ ဘျီန့ၣ် ပမၤန့ၢ်ဘဲ ဘျီန့ၣ် ပဃီန့ၢ်အဆၣ်န့ၣ် ပတဒံးအခံလၢအဝဲဘဲ ပအူအီၣ်ဖျိးဖျိး ပမၤဆွဲကၠူအခိၣ်န့ၣ် အခိၣ်ကၠူဖျ့ကလဲာ် ဘျီယအိၣ်ဒီးယပျၢၤအူ ဘျီယဟးအူအီၣ် အံန့ရ့အမ့ၢ် ကွဲကၠီၣ် ယဟးအူအီၣ် အဝဲဒွဲၣ်ဖိတကံၢ်ဖိ ယဟးအူအီၣ်န့ၣ် တနံၤနံၤန့ၣ်ဒ့ၣ်ဖး အန့ၣ်တခီ ယဖံဂၤအဝဲ ယက့ၤလၢဟံၣ် က့ၤလၢသဝီဝဲ ယက့ၤအိၣ်တမုာ်ဂဲၤဆိ ယဖံဂၤအဝဲအ့န့ အ့န့ဆူၣ် အဝဲ ဘျီယက့ၤအိၣ်လၢဒၢးပူၤ အဝဲအ့န့ဆိဒီး ယမ့ၢ်ယမၤကမၣ်ဘၣ်တၢ်မနုၤလဲၣ် ယမၤတပၢၢ်ဖျၢၣ်လီၤတဲာ်ဟး ဘျီအဝဲ ခီပညီ ထိဆၣ်လီၤလူၤ ထိဆၣ်လီၤလူၤ အဝဲဆိပသံယၤ ဆိယၤဘျီ ယကလ့ၤအီၤဘှၢဘှၢ ယဖူလဲၣ် အချၢဃံသွဲသွဲ ယတဲအီၤဖံဧၢ ဝံသးစူၤနီၤ မၤယါန့ၣ်တဂ့ၤနီၤ အဝဲန့ၣ် ယအဲၣ်ဘၣ်နၤလီၤ အဝဲ ခီပညီ နအိၣ်ဒီးပှၤမး ပသးကညီၤနၤလီၤမး နအိၣ်ဒီးပှၤ အဝဲ မ့ၢ်ဒ်န့ၣ် ယၤအီၤအကလုၢ်ဖဲန့ၣ် ဘျီ ယကူၣ်ဂီၤ အန့ၣ်ဃီဒီးယကူၣ်ဂီၤဒီး အဘ့ၣ်သွံဒီးလၢ အခီၣ်လိာ်ဃံအဘ့ၣ်သွံဒီး အခီၣ်လိာ်ဃံအဘ့ၣ်သွံဒီး ယထုးယူၢ် ယတဲဖံန့ၣ် နခီၣ်လိာ်ဃံ နခီၣ်လိာ်ဃံအဘ့ၣ်သွံထီၣ်လံ အဃိန့ၣ်န့ၣ် ယကကွၢ်စၢ်နခီၣ်လိာ်ဃံတဘျီ ဘျီယဟံးထီၣ်ပျၢ်အူဘျီဒီး ယထုးပဲပီထီၣ်အခီၣ်လိာ်ဃံ, ယထုးပဲပီထီၣ်အခီၣ်လိာ်ဃံဘျီဒီး ကအိၣ်ဝဲအခီၣ်လိာ်ဃံ ဒီးပျၢ်အူန့ၣ် အတၢ်ဘ့ၣ်စၢၤတရံးဂၤန့ၣ် ယအိၣ်ဝဲ ယထုးပဲပီထီၣ် ယအိၣ်ဝဲဒၣ်ဖျိလိာ်ဖြး အတၢ်ဖျိလိာ်သုဝၣ်ခီပၤ တၢ်အဘ့ၣ်န့ၣ်လီၤ တၢ်ပှဲၤလီၤဒီး ယအိၣ်ဃီဒီးပျၢ်အူဒီး တၢ်ဖျိလၢဘၣ်ခီပၤဖြးဘျီဒီး အခီပညီ အတက့ၢ် တၢ်ပျၢ်အူအဆၣ်တၢ်အိၣ်ဒီးအတက့ၢ်ဒီး နထုးထီၣ်က့ၤတန့ၢ်လၢၤ ဘျီနဘၣ်ကးတူၢ်အီၤ နဘၣ်ကျီကးတူၢ်အီၤ သွဲၣ်ကးတူၢ်အီၤ ပှၤမ့ၢ်န့ၣ်ဘျီဒီး တၢ်ပှၤဆိၣ်ပသံအီၤယၤတဂၤဒုးတၢ်ဟ့ၣ် ပှၤသးကအီၣ်သံလိာ်လီၤယၤ ပှၤလဲၤ ပှၤဟးဃုပသံဃဲၤလၢ အကကျီယၤ အကမၤယၤအဂီၢ်ဒီး န့ၣ်ဘျီယဘိးကးယၤ အဝဲန့ၣ်ချံဆၣ်တခါန့ၣ် အတက့ၢ်ခါန့ၣ်ဘျီ ယထုးထီၣ်န့ၢ်အီၤဝံၤဘျီတၢ် ယစံးပသံယခီၣ်သထီထီၣ် စံးပသံဟါမၢ်ပံးသုဝဲန့ၣ် ဘျီတၢ်ဝဲကိးဃါပသံဒီး ဘျီ တၢ်ဃီန့ၣ်ဘၣ်လၢယမိၢ်အိၣ်လၢဟံၣ် ယမိၢ်ဟးလၢပှၤဒၢး ယမိၢ်ဟဲက့ၤ ဘျီဒီး ယဟဲက့ၤက့ၤတဘူၣ်လၢၤ ယဒွး ယဟဲက့ၤလီၤလၢ အဝဲန့ၣ်ဂၤ ယပၢ် ယမိၢ်ယပၢ်ဟဲက့ၤလီၤ ယက့ၤလၢဒၢးတဘူၣ်လၢၤ ယဒွးလၢယမ့ၢ်က့ၤလၢဒၢးဒီး အဝဲခဲက တၢ်အသူၣ်အၢသးအၢအဆိၣ်ဒီး ဆူၣ်ယၤန့ၣ် အကမၤဘၣ်ဖုယၤ အဃိသတးန့ၣ် ယက့ၤတဘူၣ် ဘျီဒီး ယက့ၤက့ၤလၢမုၢ်ဟါလီၤလၢယမိၢ်ဟဲက့ၤ အဝဲယမိၢ်ထံၣ်ဒီးယၤ ယမိၢ်တဲယၤ ဒီး နဘၣ်ဂ့ၤမလီၤ နၤတဂၤ နလဲၤအူဖျိက့ၤလၢ နဖံအခီၣ်လိာ်ဃံအဘ့ၣ် အဝဲ ဒီးဆိၣ်ဆိၣ်ဒီးဒူဒူကလၤလၤဒီး နဲလဲၤက့ၤဖျိ တဲဒီး တၢ်အဒူပှၤအဃိသတးန့ၣ် ပအူဖျိအခီၣ်လိာ်ဃံဒီး ပစံးလီၤန့ၣ် အဝဲအသးကမၤပှၤ တဝံၤဒီးဝ့ၢ်နီၣ်တီၤဒီးဃ့ဒီးမနုၤ ဘျီဒီးပစံးဝဲန့ၣ် ဘျီပစံးဘျီ ပဟဲက့ၤဘူးလီၤလၢနဟဲက့ၤလီၤဒီး ယတဲ အဝဲတဲ ပှၤလီၢ်ခံန့ၣ်မၤသူသးယါန့ၣ်တဂ့ၤ လဲၤအူဖျိက့ၤလၢနဖံအခီၣ်လိာ်ဃံ အဘ့ၣ်ဘျီဒီး သုဂဲၤသုဃာ်န့ၣ် တမ့ၢ်တၢ်ဂဲၤဘၣ် လီၢ်ခံဂဲၤလၢာ်ယါန့ၣ်တဂ့ၤ မိၢ်တဲ ယမိၢ်န့ၣ် အအဲၣ်ယၤလီၤ တဒူယၤအါအါအီၤ မ့ၢ်ဒူယၤဒူဒိၣ်ဆံးယၤလၢယပၢ်ဘျီဘျီယၤန့ၣ် ဘၣ်ဆၣ်န့ၣ် အတတီၢ်ယၤ အမ့ၢ်သးကတီၢ်ယၤန့ၣ် အဝဲ ယပၢ်န့ၣ် အမ့ၢ်သးတီၢ်ယၤန့ၣ် အါတက့ၢ်လၢ ယပာ်လီၤအဲၣ်ယသး ယပာ်နွံယသး ဘျီန့ၣ် အဝဲ ဆိလီၤတဘျီဃီဘျီဃီလီၤ အဝဲ ကွၢ်ယၤဒီးမ့ၢ်တၢ်လီၤသးကညီၤဘၣ်အီၤဒ်လဲၣ် အဃိသတးန့ၣ် အဝဲဆိလီၤတဘျီဃီဘျီဃီလီၤ ခီဖျိပှၤပာ်လီၤအဲၣ်ပှၤသးသ့မး တၢ်လၢပှၤန့ၣ် အဃိသတးန့ၣ် ဖုဖုတဲပၠး သုလၢဖုဖုအဂ့ၢ်တကုးဒီးအဝဲန့ၣ် တၢ်မ့ၢ်တဲပၠးလၢ အလၢာ်ဆ့ဒၣ်ပဂ့ၢ်ဒီးအိၣ်ဒီဒူၣ်ဒီထၢန့ၣ် အဝဲကနၣ်မ့ၢ်မုာ်ဒီး like, share, subscribe တၢ်ဘျုးနီၤ ယွၤဆိၣ်ဂ့ၤသုကိးဒံနီၢ်ဒဲး ကစၢ်ယွၤကအိၣ်ဒီးသုလဲၤဒီးသု တဘိယူၢ်ဃီလၢသုတၢ်အိၣ်မူ သုတၢ်ဖံးတၢ်မၤ သုတၢ်ဖံးအီၣ်မၤအီၣ် မုၢ်ကျိၤဝဲၤကွာ်ဖဲလဲၣ်တဂၤ ကစၢ်ကအိၣ်ဒီးသုကိးဒံနီၢ်ဂၤဒဲးတက့ၢ်. မ့ၢ်ဖုဖုထံမူခံအတၢ်ဆၢဂ့ၤဒီးဆၢမုၢ်လၢ်န့ၣ်လီၤ.